လၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်လၢ The Reporter အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါန့ၣ် အခိၣ်တီလၢယိၤကျိာ်ထီ 10 ဖိ, တဲဝဲဒၣ် ผลประชุม TBC ไทยเมียนมา พร้อมรับส่งชาวต่างชาติวันละ 500 คน ช่วยเหยื่อค้ามนุษย์ ร่วมปราบ call center รัฐบาลเมียนมาพร้อมร่วมมือรัฐบาลไทย คาดจะเริ่มได้หลังวันที่ 17 กุมภานี้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်အိၣ်ဖှိၣ်နီၤ ကိးဝဲဒၣ်လၢ TBC အတၢ်အိၣ်ဖှိၣ်ယိၤဒီးပယီၤ, ဒီးအတၢ်ဆၢတဲာ်ဟဲထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်အမ့ၢ်တဲဝဲဒၣ်ကတူၢ်လိာ်ဝဲဒၣ်လၢယိၤတကပၤမး ကန့ၢ်ဝဲဒၣ်တနံၤအဂၤ 500 ပှၤလၢဘၣ်တၢ်မၤစၢၤအီၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ကမၤရှဲမၤလဲကွံာ် တၢ်မၤလဲၤမၤကၤပှၤကညီ call center သ့ၣ်တဖၣ်, ဝံၤဘျီန့ၣ်ဒီးပယီၤပဒိၣ်ဒီးယိၤပဒိၣ် ကမၤသကိးတၢ် တဲဝဲဒၣ် ဝံၤဘျီန့ၣ် ကထံၣ်ဘၣ်အမိၢ်လံၤမိၢ်ပှၢ်ဖဲ လါထီၣ် 17 သီအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤလီၤ. ဖဲ 15 2 2025 န့ၣ် လၢအဝဲဒၣ် เฉพาะกิจราชธรรมนูญ နီၤ အဝဲသုးတၢ်လီၢ် တၢ်အိၣ်ဖှိၣ်အလီၢ် ဖဲန့ၣ်န့ၣ်ဒီး အသုဝဲသ့ၣ်တဖၣ်မၤဝဲဒၣ် TBC အတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်တဘျီညါအံၤန့ၣ် လၢယိၤတကပၤန့ၣ်ဒီး ပာ်ဝဲဒၣ်ကိးဝဲဒၣ် พลตรีไมตรี ชูปรีชา နီၤ ကဲဝဲဒၣ် กองกำลังนเรศวร အခိၣ်, ဝံၤဘျီန့ၣ်ဒီး พันเอกณรงค์ชัย เจริญชัย กองกำลังนเรศวร အခိၣ်ခံဂၤတဂၤ, တၢ်လၢ กองกำลังนเรศวร န့ၣ် ယိၤသုးကလၢၤနီၤ ဖးဒိၣ် အခိၣ်ခံဂၤတဂၤ, ဝံၤဘျီန့ၣ်ဒီး พันเอกณัฐกร เรือนทิพย์ အအံၤတဂၤအံၤ ကဲဝဲ เฉพาะกิจราชธรรมนูญ အခိၣ်, ဝံၤဘျီန့ၣ် นายสัญญา เพชรเศรษฐ์ တၢ်ဂၤအံၤ မဲဆီး အကီၢ်ဆၣ်ခိၣ်, ဝံၤဘျီန့ၣ် พันตำรวจเอกสราวุธ แผลงปัญญา တၢ်တဂၤအံၤန့ၣ် ကဲဝဲဒၣ် မဲဆီးပၢၤကီၢ်ခိၣ်စၢၤ, အခီပညီတၢ်လၢမဲဆီးပၢၤကီၢ်ခိၣ်န့ၣ် တၢ်ခီဖျိလၢဘၣ်ဃးဒီးရၤမတံ တၢ်ဂ့ၢ်တၢ်ကျိၤကဲထီၣ်ဘျီန့ၣ်ဒီး အဝဲပှၤဟ့ၣ်အီၤတၢ်ကမၣ် လၢအဝဲကဘၣ်သုးက့ၤဝဲဒၣ်အလီၢ်ကျဲ ဟဲသးခီဖျိလၢ အဝဲအတၢ်လီၢ်န့ၣ် ပှၤထံဂၤကီၢ်ဂၤသ့ၣ်တဖၣ်န့ၣ် ဘၣ်တၢ်လဲၤလံၣ်အီၣ်လီအီၣ်လၢန့ၣ်ပအါတလၢအဃိန့ၣ်ဒီး ပှၤတဲအီၤလၢကဲတၢ်ခိၣ်တၢ်နၢ်တဂၤလၢမံခ့မံတပ့ၤ အဃိန့ၣ် ပှၤသုးကွံာ်အလီၢ် ဝံၤလီၤန့ၣ်ဒီး ပှၤဟဲပာ်လီၤဆိဝဲဒၣ်တၢ်တဂၤအံၤ พันตำรวจเอกสรายุทธ แผลงปัญญา တဂၤန့ၣ် လၢအလီၢ် ဝံၤဘျီန့ၣ် လၢအကတၢၢ်တဂၤလၢယိၤကီၢ်န့ၣ်ဒီး ကဲဝဲဒၣ် พันตำรวจเอกเพลิน กลิ่นพยอม တၢ်တဂၤန့ၣ် ကဲဝဲဒၣ် ตม. အခိၣ်အံၤတဂၤနာ်က့ ဟဲဟံးက့ၤ ตม. အခိၣ်အလီၢ်က့ၤလီၤ. ဘၣ်မနုၤအဃိသတးလဲၣ် ตม. အခိၣ်နာ်က့ ပှၤပျၢ်ကွံာ်အီၤလၢတၢ်ကပၤလံက့ၤ တပူၤဃီဒီးပၢၤကီၢ်မဲဆီးခိၣ်န့ၣ်လီၤ. ပှၤတဲသုခံဂၤအံၤ ခံပူၤတဆူဃီလီၤ. ပှၤပျီကွံာ်အီၤသုဘၣ်. အဃိသတးဒီးန့ၣ်ဒီး အံၤတဂၤအံၤ ကဲဝဲဒၣ် ตม. ဟဲဟံးထီၣ်ဖီၣ်ထီၣ်ဆိဝဲဒၣ် မူဒါန့ၣ်လီၤ. အဝဲအံၤမ့ၢ်ဝဲဒၣ်လၢယိၤတကပၤ ပှၤမံၤပှၤသၣ် လၢအိၣ်ဖှိၣ်ဝဲဒၣ်လၢတၢ်တဘျီညါအံၤ ဝံၤဘျီန့ၣ် ယိၤတကပၤဝံၤလံ လၢပယီၤတကပၤကဒီး လၢပယီၤတကပၤန့ၣ် ဟဲအိၣ်ဖှိၣ်န့ၣ်ဒီး အအိၣ်ဝဲဒၣ်ကကးအံၤ ကိးဝဲဒၣ် พันโท ซอซันอู တၢ်တဂၤန့ၣ် ကဲဝဲဒၣ်သုးကလၢၤ 275 အခိၣ် တၢ်တဂၤအံၤလီၤ ကဲဝဲဒၣ် TBC ယိၤဒီးပယီၤ အပှၤပၢၤလီၢ်ဆ့ၣ်နီၤ ဝံၤဘျီန့ၣ်ဒီး အဝဲဆူမဲာ်ညါတဂၤန့ၣ် မံၤလၢ Mister ဦးသန်းနိုင် ဦးသန်းနိုင် ဝဲဝဲဒၣ်ကန့ၣ် တၢ်တဂၤန့ၣ် ကဲဝဲဒၣ် ရၤမတံ အဝ့ၢ်ခိၣ် ဝံၤဘျီန့ၣ် ဆူမဲာ်ညါတဂၤန့ၣ် ร้อยตำรวจเอก ติ่ง อ่อง ติ่ง อ่อง တၢ်ဒ်လဲၣ် ติ่ง A U อ่อง ติ่ง อ่อง ဖးမ့ၢ်တၢ်လၢကွဲးဒၣ်အံၤဖးတဘၣ် อ่อง ติ่ง วิง ခီဝံသးစူၤ อ่อง ติ่ง อ่อง วิง အဝဲန့ၣ်မ့ၢ်ဝဲဒၣ် တၢ်တဂၤအံၤကဲဝဲဒၣ် ตม. လၢရၤမတံ အဝ့ၢ်ပူၤအခိၣ် ဝံၤဘျီန့ၣ် ဆူမဲာ်ညါတဂၤန့ၣ် อ่อง နိုင်ဦး အအံၤတဂၤန့ၣ် ကဲဝဲဒၣ် ရၤမတံ အဝဲပၢၤကီၢ်ခိၣ် အဝဲအံၤန့ၣ်မ့ၢ်ဝဲဒၣ်လၢပယီၤတကပၤ ပှၤမံၤပှၤသၣ်လၢအသုဝဲသ့ၣ်တဖၣ်ဟဲအိၣ်ဖှိၣ်သကိးဝဲဒၣ် TBC အတၢ်အိၣ်ဖှိၣ်တဘျီညါအံၤန့ၣ်လီၤ. အတၢ်အိၣ်ဖှိၣ်န့ၣ် တဲဝဲဒၣ် ကကးအံၤ အသုဝဲသ့ၣ်တဖၣ်န့ၣ် တၢၣ်ပီၣ်သကိးဝဲဒၣ် တၢ်ဂ့ၢ်ကီလၢအကဲထီၣ်သ့ၣ်တဖၣ် ဒ်သိးဒီးကမၤစၢၤဝဲ ပှၤကလုာ်အဂုၤအဂၤသ့ၣ်တဖၣ်လၢဘၣ်တၢ်ဟဲလံၣ်အီၣ်လီအီၣ်အီၤ တၢ်မၤလဲၤမၤကၤပှၤကညီ လၢအအိၣ်ဝဲဒၣ်လၢ ရၤမတံအဝ့ၢ်အတၢ်ပၢပူၤသ့ၣ်တဖၣ်န့ၣ် ဒ်သိးဒီးပှၤသ့ၣ်တဖၣ်အံၤကက့ၤဘၣ်က့ၤဝဲဒၣ် လၢအနီၢ်ကစၢ်ထံနီၢ်ကစၢ်ကီၢ် အတၢ်ပညိၣ်န့ၣ် အိၣ်ဝဲဒၣ်လၢတဲဝဲဒၣ်ကမၤသကိးတၢ်ဒီးယိၤ ကီၢ်ခံဘ့ၣ်မး ယိၤဒီးပယီၤကမၤသကိးတၢ် ဝံၤဘျီန့ၣ်ဒီး ဒ်သိးဒီးတၢ်မၤစၢၤထူၣ်ဖျဲးထီၣ်က့ၤ ပှၤလၢဘၣ်တၢ်လံၣ်အီၣ်လီအီၣ်အီၤသ့ၣ်တဖၣ်အံၤ ကလဲၤသးဘျ့ဘျ့ဆှီဆှီအဂီၢ် ဝံၤဘျီန့ၣ်ဒီး ဒ်သိးဒီးကဘၣ်လီၤဖီၣ်ဒွဲဝဲဒၣ်ဒီးပှၤခွဲးယာ်ဂ့ၢ်ဝီ အတၢ်နဲၣ်လီၤသ့ၣ်တဖၣ် ဒ်သိးဒီး ကဆှၢက့ၤဘၣ်ပှၤသ့ၣ်တဖၣ်အံၤလၢအနီၢ်ကစၢ်ဒၣ်ဝဲအထံကီၢ် ကတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်အဃိန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်အသုဝဲသ့ၣ်တဖၣ် အတၢ်အိၣ်ဖှိၣ်သကိးအဂ့ၢ်အကျိၤ ဝံၤဘျီန့ၣ် အတၢ်အိၣ်ဖှိၣ်ပူၤန့ၣ်ဒီး အသုဝဲနီၤဖးလီၤဝဲဒၣ် အတၢ်အပတီၢ်ခဲလၢာ်န့ၣ် အိၣ်ဝဲဒၣ်သၢပတီၢ်တဲဝဲဒၣ် တိခိၣ်တပတီၢ်န့ၣ် ယိၤကွဲးဝဲဒၣ် การเตรียมรายชื่อและข้อมูลของผู้เสียหาย အဝဲအံၤန့ၣ် ကကတဲာ်ကတီၤဆူဝဲဒၣ် ပှၤလၢဘၣ်တၢ်လံၣ်အီၣ်လီအီၣ်အီၤသ့ၣ်တဖၣ် ပှၤလၢအဘၣ်ဒိဘၣ်ထံး ပှၤလၢဘၣ်တၢ်လံၣ်အီၣ်လီအီၣ်သ့ၣ်တဖၣ်အမံၤအသၣ် အဝဲန့ၣ် တိခိၣ်တပတီၢ်န့ၣ် ကစးထီၣ်ဆိဝဲဒၣ်ကကန့ၣ် အအံၤတခါအံၤန့ၣ် တဲဝဲဒၣ်လၢပယီၤတကပၤ ကဘၣ်ဟံးမူဒါ ခီပညီန့ၣ် ပှၤလၢဘၣ်တၢ်လံၣ်အီၣ်လီအီၣ်အီၤန့ၣ် မ့ၢ် Mister တရူးဖဲလဲၣ်တဂၤ Cambodia ဖဲလဲၣ်တဂၤ တလၢၤဖဲလဲၣ်တဂၤ မ့ၢ်အဝဲဒၣ် Pakistan ဖဲလဲၣ်တဂၤကန့ၣ်မ့ၢ်နီၤ အသုဝဲသ့ၣ်တဖၣ်န့ၣ် ကဘၣ်မၤနီၣ်မၤဃါဝဲပှၤသ့ၣ်တဖၣ်အံၤအမံၤအသၣ် လၢအဲၣ်ဒိးက့ၤလၢအထံကီၢ်သ့ၣ်တဖၣ် တၢ်လၢအသုဝဲသ့ၣ်တဖၣ်ကဘၣ်ဃုသ့ၣ်ညါဝဲဒၣ်န့ၣ် ဟဲလၢထံကီၢ်မတၤဒ်လဲၣ် အမုၣ်မ့ၢ်အခွါလဲၣ် ကဘၣ်ဒိဃာ်ဝဲဒၣ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ် ဝံၤဘျီန့ၣ်ဒီးအ passport မ့ၢ်အိၣ်က့ဧါ မ့ၢ်တအိၣ်ဘၣ်ဃီဧါ အဝဲအံၤန့ၣ် တၢ်တခါအံၤန့ၣ် ပယီၤတကပၤကဘၣ်ဟံးမူဒါ ဒီးကဘၣ်ဆှၢန့ၢ်ဆိဝဲဒၣ်ယိၤ 3 သီဒီးတုၤလၢ 5 သီန့ၣ်လီၤ. အခီပညီ ဆူမဲာ်ညါ 4 သီ 5 သီကဘၣ်တၢ်ပျၢ်ထူၣ်ဖျဲးအီၤလီၤ. ပှၤသ့ၣ်တဖၣ်အံၤအမံၤန့ၣ် ကဘၣ်တုၤဆိလၢယိၤအအိၣ် အဝဲန့ၣ်တိခိၣ်တခါ ခံခါတခါန့ၣ် တဲဝဲဒၣ်လၢ จัดลำดับความสำคัญของการส่งตัว โดยให้ความสำคัญกับประเทศที่มีศักยภาพในการรอกลับ ในการรับกลับ အဝဲအံၤန့ၣ် တဲဝဲဒၣ်ကရဲၣ်လီၤကျဲၤလီၤဆိဘၣ်စၢၤဝဲ အခီပညီပှၤသ့ၣ်တဖၣ်မ့ၢ်ဟဲက့ၤတုၤလၢလံန့ၣ် ကီၢ်ဖဲလဲၣ်တဘ့ၣ်လဲၣ် လၢအသုဝဲသ့ၣ်တဖၣ်အပဒိၣ်ပပှၢ် အိၣ်ဒီးတၢ်ကတဲာ်ကတီၤဃာ်သး မုၢ်မုၢ်နီၢ်နီၢ်ဝံၤလံန့ၣ် ပှၤသ့ၣ်တဖၣ်န့ၣ် ကက့ၤဘၣ်ဆိ ဝံၤဘျီန့ၣ်ဒီး မ့မ့ၢ်ပှၤလၢအပဒိၣ်ပပှၢ် ကတဲာ်ကတီၤသး တဘၣ်ဂီၢ်ဒံးဘၣ်သ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ် ကက့ၤဘၣ်လၢတၢ်လီၢ်ခံ စံးတၢ်န့ၣ် တဲဝဲဒၣ် အခီပညီန့ၣ်ဒီး ထံကီၢ်လၢ အဝဲ အိၣ်ဒီးတၢ်ကတဲာ်ကတီၤ ခီပညီအိၣ်ဒီးကဘီယူၤ အိၣ်ဒီးအမီၤသီလီၤတံၢ်လီၤဆဲးလၢဘီကီးပူၤလံ အသုဝဲသ့ၣ်တဖၣ်န့ၣ်ဒီး အါသူၣ်ဟူးသးဂဲၤ လၢကမၤစၢၤဆိ အပှၤထံဖိကီၢ်ဖိသ့ၣ်တဖၣ် ပှၤဒ်န့ၣ်သ့ၣ်တဖၣ်န့ၣ် တဲဝဲဒၣ် ကဘၣ်တၢ်ပျဲက့ၤဆိအီၤန့ၣ်လီၤ. ဝံၤဘျီန့ၣ် သၢထံၣ်တထံၣ်န့ၣ် အတၢ်ဂ့ၢ် သၢပတီၢ်တပတီၢ်န့ၣ် အကတၢၢ်တပတီၢ်န့ၣ်ဒီး တဲဝဲဒၣ် พื้นที่และกระบวนการรับส่งตัวบุคคล တၢ်လီၢ်တၢ်ကျဲလၢကဆှၢဃီၤဝဲဒၣ်ပှၤသ့ၣ်တဖၣ် ဆူယိၤအကီၢ်ပူၤန့ၣ် တၢ်လီၢ်တၢ်ကျဲဖဲလဲၣ် တဲဝဲဒၣ် ကဲ ကသူဝဲဒၣ်တၢ်ရ့လိာ်မုာ်လိာ်တိၤခံဘိတဘိ မ့ၢ်ဝဲဒၣ်တၢ်လီၢ်တၢ်ကျဲ လၢကဆှၢဃီၤထူၣ်ဖျဲးဝဲဒၣ်ပှၤသ့ၣ်တဖၣ်အံၤ ဆူယိၤကီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်အပတီၢ်ခဲလၢာ် သၢပတီၢ် တနံၤညါဒီး တဲထီၣ်တၢ်ဒီးကူး တဲထီၣ်တၢ်ဒီးကူး အနီၢ်ကီၢ်န့ၣ်ဒုး ယဘၣ်သးဒိတၢ်ဂီၤမူလၢအသီ ယမ့ၢ်ကူးယဲ ဘၣ်ဆၣ်သနာ်က့ခါဒီး ယတကဂဲၤဃုာ်လၢၤဘၣ်. ယကဒိညါဒီးကူးဒီးကဆဲးကကါအံၤလီၤ. အဝဲန့ၣ်မ့ၢ်ဝဲဒၣ်တၢ်သၢပတီၢ်တပတီၢ် မ့မ့ၢ်လၢယိၤဃီန့ၣ် အဝဲကွဲးက့ၤဝဲဒၣ်လၢအကတၢၢ် အနီၢ်ကီၢ်ဒီးတကတၢၢ်ဒံးဘၣ် အိၣ်ဒံးဖးထီဒံး ယကမၤကတၢၢ်ဂ့ၤ ဆိဘၣ်စၢၤတံၤသကိးသ့ၣ်တဖၣ် ထဲထဲအံၤပၢ်စၢၤ အဝဲလၢအကတၢၢ်တခါန့ၣ် ကွဲးဝဲဒၣ် ฝ่ายไทยสามารถรองรับผู้เสียหายได้ประมาณ 500 คนต่อวัน လၢယိၤတကပၤန့ၣ်ဒီး ပာ်ဖျါထီၣ်ဝဲတဲဝဲဒၣ် ပကတူၢ်လိာ်ပှၤလၢဘၣ်တၢ်ဆှၢက့ၤအီၤဆူယိၤကီၢ်တကပၤအံၤ န့ၢ်ဒၣ်တၢ်ထဲတနံၤန့ၣ် အဂၤ 500 လီၤ. အဝဲန့ၣ်လၢယိၤတကပၤ ပာ်ဖျါထီၣ်ဝဲဒၣ်ကကန့ၣ် အခီပညီန့ၣ်ဒီး နဖီၣ်မ့ၢ်ချုးအဂၤ တနံၤလၢ 1000 ဂ့ၤဂ့ၤ ပတူၢ်လိာ်သ့ဒၣ်တၢ်ထဲတနံၤအဂၤ 500 န့ၣ်လီၤ. အခီပညီန့ၣ်ဒီးလၢယိၤတကပၤန့ၣ်ဒီး တၢ်အခီပညီ ပှၤမ့ၢ်ဆှၢန့ၢ်အီၤလၢတကပၤဘျီန့ၣ် အသုဝဲသ့ၣ်တဖၣ်နီၤ ကဘၣ်ဃုန့ၢ်ဝဲဒၣ်တၢ်အီၣ်တၢ်အီ လီၢ်မံလီၢ်ဂဲၤ တၢ်လၢတၢ်အီၣ်တၢ်အီန့ၣ် တၢ်အခီပညီတနီၤနီၤန့ၣ်ဒီး ကကဲကီၤလၤအိၣ် တနီၤနီၤဒီး တကဲကီၤလၤဘၣ်အိၣ် အခီပညီလၢအကဲကီၤလၤသ့ၣ်တဖၣ်ဒီး နဘၣ်ကတီၤန့ၢ်တၢ်အီၣ်လီၤဆီတမျိုး ဝံၤဘျီန့ၣ်ဒီး လၢအတကဲကီၢ်လၤဘၣ်သ့ၣ်တဖၣ်ဒီး အီၣ်သ့ကိးမံၤကကန့ၣ်ဧါနီၤ, နဘၣ်သံကွၢ်ဒံးတနီၤအီၣ်န့ၢ်ဧါတန့ၢ်ဧါ ကကန့ၣ်ဒီးအိၣ်ဒံးက့ တနီၤအီၣ်ဖီၣ်တဖီၣ်, အဃိသတးဒီး လၢတၢ်အီၣ်တၢ်အီတကပၤ လၢလီၢ်မံလီၢ်ဂဲၤ ကဘၣ်ဒုးမံဝဲဒၣ်ဒ်လဲၣ်, လၢယိၤတကပၤန့ၣ်ဒီး ကဘၣ်ဟံးမူဒါ ဝံၤဘျီန့ၣ်ဒီး ကဘၣ်ဆဲးကျိးဆဲးကျၢဒီး ထံကီၢ်အမီၤသီသ့ၣ်တဖၣ် လၢနပှၤထံဖိကီၢ်ဖိခဲခါအံၤန့ၣ် ဟဲက့ၤအိၣ်ဖဲဖဲအံၤလံနီၤ, ပှဲၤဂၤလဲၣ် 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 ကီၢ်တဘ့ၣ်န့ၣ် ပှဲၤဂၤလဲၣ် ပှဲၤဂၤလဲၣ် ကကန့ၣ်မး, အဝဲန့ၣ် လၢယိၤတကပၤန့ၣ် ပာ်ဖျါထီၣ်ဝဲဒၣ်လၢကတူၢ်လိာ်ဝဲဒၣ်န့ၢ်ဒၣ်တၢ်ထဲ တနံၤအဂၤ 500 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ တၢ်အိၣ်ဖှိၣ်သကိး လၢ TBC ယိၤဒီးပယီၤအတၢ်အိၣ်ဖှိၣ်သကိးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.